ပှၤအံၣ်စရ့လးဖိမၤကဒီးတၢ်အၢလၢယွၤအမဲာ်ညါအဃိ, ယွၤဟ့ၣ်လီၤကွံာ်အီၤလၢပှၤဖလ့ၡသးဖိအစုပူၤပှဲၤနံၣ်လဲၣ်, အနံၣ် 40. ကစၢ်ယွၤဃုထၢထီၣ်မတဂၤလဲၣ် လၢကမၤပူၤဖျဲးပှၤအံၣ်စရ့လးဖိလၢပှၤဖလ့ၡသးဖိအစုပူၤ? စီၤစံစိၣ်. စီၤပီလူးကွဲးလီၤဝဲစီၤစံစိၣ်အမံၤလၢပိာ်ခွါအကျါ အဝဲမ့ၢ်စ့ၢ်ကီးပှၤဒ်လဲၣ်တဂၤလဲၣ်. အိၣ်ဒီးတၢ်နာ်, မၤတၢ်တီတၢ်လိၤ. စီၤစံစိၣ်ဟဲလီၤစၢၤလၢကလုာ်ဒူၣ်မတၤလဲၣ်. ပှၤဒၣ်ဖိအဒူၣ်. တၢ်အရ့ဒိၣ်ကတၢၢ်လၢစီၤစံစိၣ်အတၢ်အိၣ်ဖျဲၣ်ထီၣ်န့ၣ် မ့ၢ်မနုၤလဲၣ်. ပှၤနစၤရ့ဖိလၢယွၤအဂီၢ်. တချုးဒံးလၢစီၤစံစိၣ်အိၣ်ဖျဲၣ်ထီၣ်ဒံးဘၣ်န့ၣ် အဝဲမ့ၢ်မတၤလဲၣ်. ပှၤနစၤရ့ဖိ. တၢ်တမံၤလၢစီၤစံစိၣ်တကြၢးလူၤအီၤဘၣ်န့ၣ် မ့ၢ်တၢ်မနုၤလဲၣ်. တဘၣ်လူၤအခိၣ်သူဘၣ်. ပှၤမ့ၢ်လူၤကွံာ်စီၤစံစိၣ်အခိၣ်သူန့ၣ် တၢ်ကမၤအသးဒီးအီၤဒ်လဲၣ်. အဂံၢ်အဘါကဟးထီၣ်ကွံာ်. စီၤစံစိၣ်အခိၣ်သူအိၣ်ပှဲၤဘိၣ်လဲၣ်. နွံဘိၣ်. စီၤစံစိၣ်ဖျီအသးဒီးမတဂၤလဲၣ်. ပှၤဖလ့ၡသးမုၣ်ဖိ. စီၤစံစိၣ်ဖဲအဝဲဒိးတ့ဒိးဖျီအသးဆၢကတီၢ်န့ၣ် အဝဲဒၣ်မၤမူးမၤပှဲၤယံာ်ဝဲဒၣ်ပှဲၤသီလဲၣ်. နွံသီ. ပှၤဖလ့ၡသးဖိအဂၤ 30 န့ၣ် စီၤစံစိၣ်ဟ့ၣ်ဒုးဟီအီၤလၢတၢ်မနုၤလဲၣ်. တၢ်ပိာ်ပှီၢ်. မတဂၤလၢအဃုမၤန့ၢ်တၢ်ပိာ်ပှီၢ်အဆၢလဲၣ်. စီၤစံစိၣ်အမါ. စီၤစံစိၣ်သ့ၣ်ညါလၢအမါတတီဒီးအီၤဘၣ်အဃိ အဝဲလဲၤဆူဝ့ၢ်ၡကလိၣ်ဒီးမၤသံပှၤဖလ့ၡသးဖိပှဲၤဂၤလဲၣ်. အဂၤ 30. စီၤစံစိၣ်နၢ်ဟူလၢအမံၤပှၢ်တဲအီၤလၢအဟ့ၣ်လီၤအဖိမုၣ်ဆူအတံၤသကိးတဂၤန့ၣ်ဒီး အသးဒိၣ်ထီၣ်ဒိၣ်ဒိၣ်ကလဲာ်ဒီး ဖီၣ်န့ၢ်ဝဲထွံၣ်ဟီၣ်ခိၣ်ပှဲၤဒုလဲၣ်. အဒု 300. စီၤစံစိၣ်စၢဃာ်ဝဲထွံၣ်ဟီၣ်ခိၣ်အမဲာ်ဒီးဆှီဝံၤ ဒွဲၣ်ထီၣ်ဝဲလၢမ့ၣ်အူဝံၤ ပျၢ်လီၤဆူမတဂၤအစံာ်ပျီပူၤလဲၣ်. ပှၤဖလ့ၡသးဖိတဖၣ်အစံာ်ပျီပူၤ. မ့ၣ်အူအီၣ်ကွံာ်ပှၤဖလ့ၡသးဖိအတၢ်မနုၤလဲၣ်. ဘုကဒိၣ်ဒီးဘုလၢအဆၢထၢၣ်စပံးအလီၢ်တဖၣ်ဒီးသ့ၣ်စးယံၤအလီၢ်တဖၣ်. ပှၤဖလ့ၡသးဖိမၤသံစီၤစံစိၣ်အမါဒီးအမံၤပှၢ်ဒ်လဲၣ်. ဆူးကွံာ်အီၤလၢမ့ၣ်အူ. စီၤစံစိၣ်နၢ်ဟူလၢပှၤဒွဲၣ်သံကွံာ်အမါဒီးအမံၤပှၢ်န့ၣ် အဝဲဒၣ်မၤသံကွံာ်ကဒီးပှၤဖလ့ၡသးဖိအါအါဂီၢ်ဂီၢ်ဒီး လဲၤဃ့အိၣ်ခူသူၣ်ဝဲဖဲလဲၣ်. လၢအကဆိၣ်ဂ့ၤဘၣ်အပူၤ. ဒ်သိးပှၤဖလ့ၡသးဖိကဖီၣ်န့ၢ်စီၤစံစိၣ်အဂီၢ် အဝဲသ့ၣ်မၤဝဲဒ်လဲၣ်. မၢစီၤစံစိၣ်အမါလွဲန့ၢ်အီၤ. ပှၤဖလ့ၡသးဖိအပဒိၣ်တဖၣ်အၢၣ်လီၤနီၢ်ဒလံလးလၢ လီန့ၢ်အဝၤစီၤစံစိၣ်မ့ၢ်န့ၢ်န့ၣ် ကဟ့ၣ်ဝဲလၢတၢ်မနုၤလဲၣ်. ကဟ့ၣ်အီၤလၢစ့ 1100 ဘ့ၣ်. စီၤစံစိၣ်အမါစၢဃာ်အီၤလၢတၢ်မနုၤပှဲၤဘိလဲၣ်. ဘၣ်ဆၣ်ထုးတဲာ်ကွံာ်ဝဲညီကဒၣ်. ပျံၤစီၣ်သံကစဲးနွံဘိ. စီၤစံစိၣ်လီန့ၢ်အမါခံဘျီဒီး စံးအီၤလၢ ပှၤမ့ၢ်စၢဃာ်အီၤလၢတၢ်မနုၤလဲၣ်ဒီး အဂံၢ်အဘါကစၢ်လီၤ. ပျံၤပိာ်အသးသီလၢပှၤတသူအီၤနီတဘျီဘၣ်. နီၢ်ဒလံလးစံးဘၣ်အဝၤသၢဘျီတဘျီလၢ တဲဘၣ်ယၤလၢတၢ်မ့ၢ်တၢ်တီဒ်သိးပှၤစၢဃာ်နၤကသ့ဒ်လဲၣ်န့ၣ်တက့ၢ်. ဒီးစီၤစံစိၣ်လီန့ၢ်ကဒီးအမါဒ်လဲၣ်. နမ့ၢ်ထါယခိၣ်သူအဘိၣ်နွံဘိၣ်လၢထၣ်ပူၤဒီးပျၢ်နုာ်ဃာ်နီၣ်ပျၢ်. လၢခံစီၤစံစိၣ်တဲဘၣ်အမါလၢ တၢ်မ့ၢ်တၢ်တီလၢအတၢ်ဂံၢ်ဆူၣ်ဘါဆူၣ်အိၣ်လၢမနုၤလဲၣ်. ဒီလူၤတဘၣ်ဘၣ်ယခိၣ်ဘၣ်. နီၢ်ဒလံလးမၤမံအဝၤစီၤစံစိၣ်လၢအခီၣ်ကံၢ်ဒုၣ်လိၤဝံၤ ကိးန့ၢ်ပှၤတဂၤ မၢအလူၤကွံာ်ဝဲအခိၣ်သူဘိၣ်နွံဘိၣ်ဝံၤ မၤနးမၤဖှီၣ်အီၤဒီး တၢ်မနုၤမၤအသးဒီးစီၤစံစိၣ်လဲၣ်. အဂံၢ်အဘါဟးထီၣ်ကွံာ်. စီၤစံစိၣ်အဂံၢ်အဘါဟးထီၣ်ကွံာ်ဒီး ပှၤဖလ့ၡသးဖိဖီၣ်န့ၢ်အီၤဒီးမၤအီၤဒ်လဲၣ်. အူခွဲးထီၣ်ကွံာ်အမဲာ်ချံဒီး စၢဃာ်အီၤလၢသွဲတိၢ်ဒီး ဒၢနုာ်အီၤလၢဃိာ်ပူၤ. စီၤစံစိၣ်ကိးထီၣ်ယွၤဒီးစံးဝဲဒ်လဲၣ်. ကစၢ်ဧၢ, သ့ၣ်နီၣ်ထီၣ်က့ၤလၢ်ယၤဒီး ဒုးဆူၣ်ထီၣ်ယၤထဲအအံၤတဘျီ ဒ်သိးယကမၤဆၢပှၤဖလ့ၡသးဖိလၢယမဲာ်ချံတိၢ်အဃိန့ၣ်တက့ၢ်. စီၤစံစိၣ်စံးဝဲ, မ်ယသံဃုာ်ဒီးမတၤလဲၣ်. ပှၤဖလ့ၡသးဖိ. စီၤစံစိၣ်ဃ့ဘါထုကဖၣ်ဝံၤ ဟံးဃာ်ဟံၣ်ထူၣ်ခံထူၣ်ဝံၤ သကူးလီၤအသးလၢအဂံၢ်အဘါဒီး တၢ်မနုၤလီၤပှီၢ်လၢမနုၤအဖီခိၣ်လဲၣ်. ဟံၣ်န့ၣ်လီၤပှီၢ်ဝဲလၢပဒိၣ်ဖးဒိၣ်အဖီခိၣ်, ဒီးလၢကယဲၢ်ပှၤအိၣ်လၢအပူၤအဖီခိၣ်. စီၤစံစိၣ်မၤသံမတၤတဖၣ်လဲၣ်, ဖဲအသံအခါအံၤ အါန့ၢ်ဒံးအမၤသံတ့ၢ်ဝဲဖဲအအိၣ်မူဒံးအခါ. ပှၤဖလ့ၡသးဖိ. လၢတၢ်အီၣ်တၢ်အပူၤန့ၣ် ဟဲထီၣ်လၢတၢ်အီၣ်, ဒီးလၢတၢ်အဆူၣ်အပူၤန့ၣ် ဟဲထီၣ်လၢတၢ်အဆၢန့ၣ် အခီပညီဒ်လဲၣ်. အဝဲဒိးန့ၢ်ဘၣ်ကနဲစီလၢခ့ယုၢ်အစိၣ်ပူၤ. စီၤစံစိၣ်ကျီသံကွံာ်ပှၤဖလ့ၡသးဖိလၢတၢ်မနုၤလဲၣ်. ကသ့ၣ်ယီၤအခၣ်ဃံ. စီၤစံစိၣ်ကျီသံကွံာ်ပှၤဖလ့ၡသးဖိလၢကသ့ၣ်ယီၤအခၣ်ဃံန့ၣ် ပှဲၤကထိလဲၣ်. ပှၤတကထိ. တၢ်လီၢ်ဖဲစီၤစံစိၣ်ကျီသံကွံာ်ပှၤဖလ့ၡသးဖိလၢကသ့ၣ်ယီၤအခၣ်ဃံအလီၢ်န့ၣ် ယုၢ်ဝဲအမံၤဒ်လဲၣ်. ရၤမၤလ့ၤဃံ. စီၤစံစိၣ်မၤသံကွံာ်ခ့ယုၢ်လၢကျဲဒ်လဲၣ်. ဖှီကွံာ်အီၤ.